ပာ်ဝဲတထံၣ်မဲာ်ညါလံဧါ. သရၣ်, 1 နံၣ် 3 လီၤ. သရၣ်အခီၣ်ဖံးဟဲက့ၤကွၢ်ပနၤ, အိၣ်လၢဝဲလၢယသးကက့ၤဝဲ, မုၢ်ဝါထီၣ်လံသရၣ်, ယမၤကပီၤနၤဒီးမ့ၣ်အူန့ၣ်ဒံး 6 နၣ်ရံၣ်ထိလံ. 6 နၣ်ရံၣ်ထိလံ, 6 နၣ်ရံၣ်ထိလံ ဘၣ်လၢယဲက့ၤဝဲဒၣ်, ပာ်လံ ပာ်လံ ဟဲကီး ဟဲကီး ပပြောဒၣ်, အဝဲတဲ ဝဲတဲ ထၢက့ၤလီၤခံဝီညါဝဲန့ၣ်, တကွၢ်တဝီဝီတအိၣ်, သရၣ်လီၤ က့ၤကွၢ်လၢဒီးလူန့ၣ်ဖျၢၣ်န့ၣ်, တအိၣ် မ့ၢ်ဘၣ် မ့ၢ်ဘၣ် မ့ၢ်ဘၣ်, မ့ၢ် မ့ၢ် ဆိကမိၣ်ယၤတလံဧါ, ဒီးယထီၣ်တၢ်လီၤတၢ်မဲာ်ညါဖျၢၣ်, နထီၣ်တၢ်ကိး တကတဲဘၣ်နၤဘၣ်န့ၣ်, တၢ်လၢစီၤဒီးကူန့ၣ် ကဘၣ်အိၣ်ဝဲလၢ 5 နၣ်ရံၣ်ဘိ, ကဲန့ၣ်, တၢ်စီၤဒီးကူနီၤ တၢ်ပကထီၣ်တၢ်လီၤတၢ်မဲာ်ညါ နကထီၣ်တၢ်ကိးဖျၢၣ် နတိၢ်တၢ်န့ၣ်, တိၢ်ဝဲလီၤ, ယဘၣ်ဒါ, နလံၣ်ယၤန့ၣ်, နကရၢမုၢ်ဝါလံန့ၣ် သ့ၣ်ညါယ ခီလၢန့ၣ် သၢဝီ, ဒီးတက့ၤတဝီန့ၣ် သၢဝီထဲလီၤတၢ်ဖးလၢ်, ထံၣ်နီတဂီၤဘၣ်, အါတစ့ၣ်နၤဘၣ်လၢဝီလၢဂ့ၤဒီး, တစ့ၣ်နၤဘၣ်, ဟဲကွၢ်လၢခီၣ်ဖံး အီ ခီၣ်ဖံးအိၣ်လၢကီး, ခီၣ်ဖံးခံခိၣ် တရၣ်က့ၤလဲၤ တရၣ်မုၣ်လံဝဲလၢတၢ် ခံခိၣ်န့ၣ် တလဲၤကွၢ်ယၤ, ခိၣ်နူာ်စံၣ်ယဲၢ်န့ၣ်, ခိၣ်နူာ်စံၣ်ယဲၢ်တၢ်ဝဲဒၣ်, ပှၤတၢ်ခိၣ်, တရၣ်တၢ်ခိၣ်န့ၣ် နီၢ်ကၢ်လံယဲၢ်တရၣ်, နခိၣ်နူာ်န့ၣ် ဖဲလဲၣ်အူ, ဖဲလဲၣ်အူတဝီဒုး, တရၣ်တရၣ်, သီၣ်ဒံးအတၢ်နၤ, သီၣ်ဒံးအတၢ်လီၤပာ်က့ၤတလၢ ကီရၣ်ဝဲ, ခိၣ်နူာ်ဂ့ၤယလီၤ ဒီးတဲဘၣ် အိၣ်ဝဲ, အိၣ်ဝဲ, ပှၤခံဂၤလၢအက့ၤတလၢလံ, ယမၤတၢ်ယဃၣ်တၢ်ခိၣ် အဲရၣ်, ကွၢ်ကၠိနၤဖျါဖိန့ၣ်, နဲ ဝဲကွၢ်ကၠိ ကွၢ်ကၠိ, အန့ၣ် အန့ၣ်လၢန့ၣ်, ခံဂၤန့ၣ် ကနၣ်လီၤ, ကနၣ်လီၤ, ဝဲသၢ, ယက့ၤမံလၢစၢၤ, မ့ၢ်စၢၤဝဲတၢ်ဂိၢ်ဒီး, ယကုၢ်လီၤအါထီၣ်မ့ၣ်အူဘျီ, ယဆ့ၣ်နီၤလၢခးဝံၤယဒီယခီၣ်ယါလၢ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  ကွၢ်က့ၤခံဒီး တက့ၤနုာ်လီၤခံနၣ်, နတၢ်နမ့ၢ်တၢ်ဝဲမ့ၢ်, အကပိာ်ဘိပာ်မ့ၢ်ညီ, နမ့ၢ်ကးဝဲ, မ့ၢ်ကး, မ့ၢ်ကး, အိၣ်ဧါ, ပှ့ၤဖဲ, အဝဲဘူၣ်ဘၣ်လီၤ, မ့ၢ်မၢလီၤန့ၣ်လၢလၢစးတၢ်လီၤ, ဘူၣ်ဘၣ်လီၤမ့ၢ်ကးအိၣ်လီၤဝဲ, အဃိ, ညါသိး, ယဟံၣ်မ့ၢ်ကးအိၣ်န့ၣ်တမၢ, ဂၢၢ်ခုဒုန့ၣ်, အိၣ်ဒီးဘ့ၣ်န့ၣ်, တၢ်, 50 တၢ်, 50 တၢ်န့ၣ်, ကွၢ်န့ၢ်အဝဲ, ကွၢ်န့ၢ်, 50 လဲၣ်, သရၣ်မၤကဟ့ၣ်န့ၣ်မး ယဟဲမံမံလီၤ မၤယၤအံၤနၤတဘူၣ်ဘၣ်, ပလဲၣ်ညါသိး, ယက့ၤန့ၣ် ဘၣ်လၢသရၣ်ဆါကုၢ်ဆံတၢ်ဟးဘၣ်ပူၤ, ဒီပုၢ်ယီၤ နဂီၤယၤတဲယၤ ဂီၤဒီးတၢ်နၤယၤဆံတၢ်ဂီၤယၤလီၤ လၢဆါခီဘၣ်လၢဆံတၢ်ဆါ, အိၣ်ဝဲခိၣ်ဃုလၢ, နီၢ်ဘၣ်, လီၤမၢ်ဝဲ, လီၤမၢ်ဒီတနၤကျၢၤပျုၢ်, အဝဲလဲၤတဲန့ၢ်တလီၢ်မတၤဝံၤန့ၣ် အဝဲ, လီၤမၢ်ကၢလီၤလီၤ, နဃုယီၢ်ဒ်မၤတဂ့ၤ တသ့ၣ်ညါတၢ်လီၤ ယလဲၤဘၣ်လၢ, အကစၢ် အဝဲနကစၢ်လဲၤမံလီၤ, လဲၤခသူၣ်ဝဲအိၣ်မံနီၢ်နၤ တတတလၢကဲဃဲဃဲ အဝဲလဲၤမံခသူၣ်လၢအမၤဃဲဃဲ, သ့လီၤကညီလံ, အယယ, နဝဲဟံၣ်န့ၣ် အကစၢ်ကဲအပၢ်ပီၤဘျၢ, အမါဒီးဖိန့ၣ်ဘျၢ, အဖိဆံးခံဂၤ ဖိသၣ်ကါလဲၣ်တၢ်သးသ့ၣ်ညါလၢ ဘဲနနၤ, ဘဲနနၤတွၤလၢနတဲ, ပှၤကနၤန့ၣ်တကၢ်ဘၣ်ခဲ, တဲပျဲၢ်န့ၣ်, တဲပျဲၢ်န့ၣ် တတီၤလီၤ တဲပျဲၢ်လီၤလၢသံဘၣ်, တဲပျဲၢ် တဲပျဲၢ်လီၤသးသံယၤ, ကဲပျဲ ကဲပျဲလီၤရၤတသ့ဘၣ်. အဝံၤလံ. မ့ၢ် အဒၣ်လဲၣ်စးလါ ကကနၣ်မးဘၣ်ကၠီၣ်ဒီး တဝံၤသူအီၤတသ့ဘၣ်. ဟါဘၣ် ဟါဘၣ်ဘၣ်. ကကနၣ်န့ၣ်ဟါဘၣ်လီၤ. သရၣ် သရၣ်ပှၤခိၣ်နူာ် ဖံး သရၣ်မၤ ပှၤလိန့ၢ်နၤလီၤ. အဝဲ ကွၢ်လိန့ၢ်ယၤဘၣ်, နကစၢ်ကွၢ်လိန့ၢ်နကစၢ်လီၤ. မ့ၢ်လၢ ကၠိဘျဲး ကၠိဘျဲးဝဲ ဝဲထိလၢမနၤလီၤ, ဝဲနထိလၢမနၤလီၤ. ယတၢ်န့ၣ်စဲးကဲး, စဲးကဲးန့ၣ် ယကဟးထီၣ်ဖီၣ်ဃီ, ယလဲၤကၢထီၣ်တရ့တီၢ်လီၤတၢ်အံၤ, ပှၤမဟါဂံၢ်ဒုနီၤ, ကျိပၢ်ဒု, လံဒုဒု, ဝဲဝါပျၢ်ဒုနီၤ, လဲၤမးလၢ, အနလဲၤထီၣ်ကွၢ်လၢ, ဝဲပလဲၤ, ဟဲက့ၤဒၣ်လံဘၣ် နလဲၤန့ၣ်, နလဲၤနဟဲက့ၤလံ, ပှၤက့ၤလၢာ်လံ, ယခီဖီလီၤ. ဘၣ်တိၢ်ဒံးဒီး လၢကၠၢ်ခုဟးထီၣ်ဘြူၤ, ယတဲဖီကၠၢ် ဖီကၠၢ် ယဘၣ်ဟးထီၣ်ကျဲဖဲလဲၣ် ဟးထီၣ်လိၤလိၤန့ၣ်ဧါ, ဟဲက့ၤဟးထီၣ်လၢယကျိၤဒီး, လၢနပဲက့ၤဒီး စဲးက့ၤလီၤတီၢ်လီၤ ယဆီၣ်လီၤဒုး, ဘၣ်တီၢ်ဝဲ, ကလဲၤသရၣ်ဒိၣ်ဒံး, ကွၢ်ဘျါကိ, ကွၢ်ဘျါကိ, အိၣ်တကိးရၣ်ဒိၣ်ဒံး, မ့ၢ်ဘၣ်ဂီၢ်ဒီး, မ့ၢ်ဘၣ်ဂီၢ်ဒီး ဘၣ်မၤဂၤလီၤယၤ, ဘၣ်မၤဂၤန့ၣ်ယၤန့ၣ်, မၤပာ်န့ၢ်ကရၢ်သး, တဘျုးဟးအီၣ်တဘျုး, ကတုၤသရၣ်ဒိၣ်ဟံၣ်က့ၤလၢကဲအီၣ်က့ၤဘၣ်လၢ, တနံၤညါလီၤ, တနံၤညါလီၤ, ပှဲၤနံၤလဲၣ်, တနံၤညါလီၤ, bye bye, bye bye, ဟဲတုၤလၢနံၤလၢခီဒိၣ်, တ့ၢ်ကိး, လဲၤဘၣ်ဒံး, ကိးသးကဆူၣ်တထီလီၤဒီး, ပကလဲၤဘါယွၤလီၤဒီး ဘၣ်အၢဝၤကး ဝၤကး, ယကဘၣ်အၢ, မၤတဂ့ၤသ့ပဒၣ်ဘၣ်အၢ, ဂဲၤအီၤကန့ၣ်ဒုးပှဲၤ ဝဲ သရၣ်ဒိၣ်ဂဲၤကလံၣ်ပၠးနၤလဲၣ်, သရၣ်ဒိၣ်ယူၤထီၣ်ပၠးက့ၤ, သရၣ်ဒိၣ်ဂဲၤလၢ ဖဲနကပှ့ၤန့ၢ်အခိ, နကယါဖျၢၣ်ဖဲလဲၣ် နတပှ့ၤနီတဘျီန့ၣ်, လဲၤပှ့ၤနခးယၤ, ပှၤခးရ့ကွ့ၤကံညီဘၣ်အၢလၢာ်, မၤယၤလၢဘၣ်အၢလံ, နပျုၤကၠီလံဒီး လၢနက့ၤကးဝးဝးဖဲန့ၣ်, ဝၤသဲးဒ်ရ့ကွ့ၤတၢ်ဒီး, တနီၢ်ကွၢ်, ခီပ့ၤခါဒုးပျီၢ်လီၤဝဲတကပၤ တပျီၢ်ဝဲပှၤတကပၤ, ထူၣ်ပျဲၢ်ဒၣ်, ဝဲထိၣ်ဖိသ့ၣ်မနၤ လံၣ်ဖိသ့ၣ်မနၤ ကိးကနၣ်မုာ်မး, ခီပ့ၤထူၣ်ပျဲၢ်ပာ်, ဝဲကၠိ နကလဲၤဖဲလဲၣ်, နကလဲၤဖဲလဲၣ်, ဟဲက့ၤတၢ်ဆၢထံသကိးဒီး, ဟးမၢလီၤတၢ်တဘိၣ်တၢ်ဟ့ၣ်လီၤဝါက့ၤ, အဝဲတဂၤကၠီန့ၣ် ကလဲၣ်, လဲၤဝဲဆံး, တဘၣ်တဘၣ် ဘၣ်အိၣ်တကိးဒီး, တၢ်ဘၣ်လၢ, ဘၣ်လၢ, ဘၣ်ပုၢ်ဘၣ်ပ့ၤပ့ၤပူၤပြးနီၤ, ဂီၤလၢကဒီးတၢ်, အိၣ်ခိးလၢ, နကလဲၤဖဲလဲၣ်, သရၣ်ဒိၣ်, လဲၤလၢဟံၣ်, လဲၤလၢဟံၣ်လီၤ, လၢဟံၣ်လီၤ, နမၤဖိဒီးမုၢ်နီၤ, ဒီးနဲနဖုးတမုာ်ဘၣ်န့ၣ် ယဘၣ်ပိာ်, အတပံၤဧါ, ပှၤခးဒီးကျိလီၤဃံၤကညီဘၣ်အၢအက့ကးဒုး, ကျိမးတအိၣ်ဝဲမၤတၢ်စုဝဲခးဒ်ရ့, နကွၢ်နီၣ်ပာ်အလၣ်န့ၣ် နမ့ၢ်တဲအလၣ်န့ၣ် အလၣ်နမၤမၤသၣ်တဂ့ၤ, ပှၤကိးကံလၢ်ပှၤအီၣ်ဒီးလၢဖဲသိး ဖုယီၢ်ဟ့ၣ်အီၣ်လၢခိၣ်သၣ်ဃံအီၤ, ချၢၣ်ပှၤဘၣ်တ့ၤမးမး မ့ၢ်တတ့ၤမးမးဘၣ် ဝဲထီၣ်ဒိၣ်, ဘံၣ်လီၤခီၣ်ဖံး, ပာ်ဖံလဲၣ်, ပာ်ဖံ, ပာ်ဖံ, အိၣ်ကီၢ်န့ၣ် လၢာ်ဘျီဘၣ်, လၢသရၣ်ဒိၣ်ဟံၣ်ပူၤန့ၣ် လဲၤကူၣ်နၤနၤနာ်က့, ဖုယီၢ်နီၤဖဲန့ၣ်ဧါ, ဖုယီၢ်မ့ၢ်အိၣ်ဒီးကိးဖိပျဲၢ်, တဲဖုယီၢ်ပျဲၢ်, ဝဲကတဲတၢ်လၢန့ၣ်, တဲတုၤမိၢ်ဟ့ၣ်လီၤဟံၣ်လီၤ တဲနီၢ်ထံၣ်တဝဲလဲၣ်, တဲနီၢ်ထံၣ်တတဲဝဲ, တၢ်မ့ၢ်န့ၣ် ပှၤဆှၢထီၣ်ပာ်တၢ်ဂ့ၤ ပှၤဆှၢအိၣ်တဘျုးဂၤညါ, ဆှၢထီၣ်ပာ်တၢ်ဂ့ၤလီၤ. ပှၤမ့ၢ်အိၣ်တကိးတၢ်ခါ ပာ်တၢ်ဂ့ၤ